ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ, ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ် တၢ်တဟါညါ ယဟံးန့ၢ်ကဒီးဝဲဒၣ်တၢ်ကစီၣ်လၢ PPTV အတၢ်ကစီၣ်တခါ, အဝဲကွဲးလီၤဝဲဒၣ် အတၢ်ကစီၣ်ခိၣ်တီကကအံၤ တဲဝဲဒၣ်လၢ รวบสองเขมรน่าสงสัย ขับรถตระเวนถ่ายรูปพื้นที่กระสุนตก คาดสายข่าวแจ้งพิกัดโจมตี အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢဘၣ်တၢ်ဖီၣ်ချုးဝဲဒၣ် ပှၤ Cambodia ခံဂၤ, တဲဝဲပှၤခံဂၤအံၤန့ၣ် အတၢ်သကဲးပဝးတလီၤနးဘၣ် နီၣ်ဝ့နီၣ်ဝီၤဝဲဒၣ်ကါ လၢ Cambodia အကျိချံလီၤတဲာ်လၢယိၤကီၢ်ပူၤသ့ၣ်တဖၣ်န့ၣ် အလီၢ်ကျဲ, အခီပညီလၢဒူသဝီသ့ၣ်တဖၣ်ဖဲန့ၣ်န့ၣ်, အဃိန့ၣ်ဒီး တဲဝဲဒၣ်ဘၣ်တၢ်တယာ်ဝဲဒၣ်လၢပှၤခံဂၤအံၤ ကမ့ၢ်ဝဲဒၣ်တၢ်မဲာ်ချံ လၢကတဲပၠးဝဲဒၣ် Cambodia လၢယိၤသုးအတၢ်ဟူးတၢ်ဂဲၤ ဒ်သိးဒီး ကခးဃီၤဝဲဒၣ်ယိၤသုးဘၣ်ဝဲဒၣ်အဂီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 25 နွံ 2025 ဖဲမုၢ်ဃ့လီၤ 2 နၣ်ရံၣ် 51 မံးနံး ဖဲအပူၤကွံာ်အံၤန့ၣ်လီၤ. တၢ်လၢတၢ်ဒုးတၢ်ယၤအလီၢ်ဒုး အိၣ်ဒီးတၢ်မဲာ်ချံတၢ်ဃီ ပှၤတဂၤဧၢ ဘၣ်ပလီၢ်သး, အဃိသတးဒီးန့ၣ်ဒီး ယိၤကီၢ်တဘ့ၣ်ဒီးမၤသးလၢပှၤဟဲဝၢ်လီၤညီကဒီး အဃိန့ၣ် ပှၤဖီၣ်ချုးသွါ တၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ်လၢပၢၤကီၢ်ဒီးသုး ဖီၣ်သကိးဝဲဒၣ်ပှၤ Cambodia ခံဂၤ, တဲဝဲဒၣ်လၢအဟးန့ၣ် အနီၣ်ဝ့နီၣ်ဝီၤဝဲဒၣ်ကါဝံၤဘျီန့ၣ် အဟးဒိတၢ်ဂီၤလၢန့ၣ်ကျဲ လၢန့ၣ်ကျဲ လၢန့ၣ်ကျဲကလး ဟးဒိတၢ်ဂီၤကဲကဲကဲကလး လၢတၢ်လီၢ်လၢကျိဖးဒိၣ်ချံလီၤတဲာ်အလီၢ် လၢ Cambodia အကျိချံဟဲလီၤတဲာ်လၢယိၤကီၢ်အလီၢ်န့ၣ်လီၤ. အဃိသတးဒီးန့ၣ် ဘၣ်တၢ်တယာ်ဝဲဒၣ်လၢကမ့ၢ်တၢ်မဲာ်ချံ လၢကတဲပၠးဝဲဒၣ် Cambodia အသုးသ့ၣ်တဖၣ်လၢယိၤသုးအိၣ်တၢ်အလီၢ် ဒ်သိးဒီး ခးလီၤယိၤသုးကဘၣ်အဂီၢ်န့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီဖီလာ်, တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢတနံၤညါအံၤ 25 သီ နွံ 2025 ယိၤသုးအဝဲ page တခါ အမံၤလၢ Army Military Force စၢရီ ကွဲးလီၤဝဲဒၣ်ကကအံၤ, တဲဝဲဒၣ်ပှၤဘၣ်မူဘၣ်ဒါဒီးပှၤသဝီဖိသ့ၣ်တဖၣ်န့ၣ်ဒီး ဖီၣ်ချုးဝဲဒၣ် ပှၤတဂၤ, အတၢ်န့ၣ်တၢ်လီၢ်ခံတီၤ စးထီၣ်ဝဲဒၣ်လၢတိခိၣ်တဂၤ, သဝီန့ၣ်ကိးဝဲဒၣ်လၢ หนองเม็ก လၢ อำเภอกันทรลักษ์ ศรีสะเกษ တဲဝဲဒၣ်ပှၤဖးအံၤန့ၣ် အတၢ်သကဲးပဝးမၤသးဒ်အံၤ တိခိၣ်တထံၣ်န့ၣ် တဲဝဲဒၣ်လၢအဟးနီၣ်ဝ့နီၣ်ဝီၤဝဲဒၣ်မီတကာ လၢလီၢ်ကဝီၤဖဲန့ၣ် တဲဝဲ, နီၣ်ထီၣ်နီၣ်လီၤနီၣ်ဝ့နီၣ်ဝီၤ ခံထံၣ်တထံၣ်န့ၣ် ယိၤတဲဝဲဒၣ် พูดจาวกวน ကတိၤတၢ်န့ၣ်ဒီး ခိၣ်ခိၣ်ခံခံ ဖဲဖဲန့ၣ်န့ၣ် တဲဝဲဒၣ်, ပှၤစးတၢ်ဒီးတဲတၢ်တလိၤ တဲတၢ်တဆှီဘၣ် တဲတဘၣ်ဘၣ် စံးဆၢတၢ်တဘၣ်ဘၣ် ကန့ၣ်န့ၣ်, သၢထံၣ်တထံၣ်န့ၣ် တဲဝဲဒၣ်ပှၤဝဲအံၤန့ၣ် အိၣ်ဒီးသုးအတၢ်ပီးတၢ်လီ ဒ်အမ့ၢ်ထၢၣ်အကံၣ်ဃ့ ဒီးအိၣ်စ့ၢ်ကီးဒီးဆ့ကၤထး ဆ့ကၤဒီသဒၢသ့ၣ်တဖၣ် လၢအထၢၣ်ပူၤဟးဝံဃာ်ဝဲဒၣ်န့ၣ်လီၤ. ဒီးလွံၢ်ထံၣ်တထံၣ်န့ၣ် ကဲ ဒ်သိးဒီးကလီၤတံၢ်လီၤဆဲးအဂီၢ်န့ၣ် ပှၤလဲၤသံကွၢ်ဝဲဒၣ်သဝီသးပှၢ်, အ့ သးပှၢ်, ပှၤတဂၤအံၤမ့ၢ်အကဲနဖိနလံၤဧါ, သဝီသးပှၢ်ကွၢ်ဃီၤဝဲဒၣ် အပှၤသ့ၣ်ခီၣ်သ့ၣ်ညါနီတစဲးဘၣ် တဲဝဲဒၣ်ပှၤတဂၤအံၤ, ယိၤကွဲးဝဲဒၣ် สอบถามผู้ใหญ่บ้านและบริเวณใกล้เคียงแล้ว ไม่มีใครรู้จัก ပှၤတသ့ၣ်ညါပှၤတဂၤအံၤဘၣ် တဲဝဲဒၣ်, ခီဖျိလၢပှၤစးသဝီသးပှၢ်လံ ပှၤစးဒီးဒူဖိသဝီဖိဖဲန့ၣ်လံ ပှၤတသ့ၣ်ခီၣ်သ့ၣ်ညါဘၣ်ပှၤဝဲအံၤန့ၣ် အဃိသတးဒီးပှၤဖီၣ်အီၤ ပှၤလဲၤဆှၢဝဲဒၣ်အီၤလၢပၢၤကီၢ်အရူ အမံၤဝဲဒၣ်လၢ บึงมะลู လၢ กันทรลักษ์ အကီၢ်ဆၣ် လၢ ศรีสะเกษ အကီၢ်ရ့ၣ် ဒ်သိးဒီးပှၤကသမံသမိးလီၤတံၢ်လီၤဆဲးအီၤတဘျီကဒီးန့ၣ်လီၤ. ဖီၣ်ချုးတိခိၣ်တဂၤ ဆူမဲာ်ညါတဂၤန့ၣ် ယိၤသုးအဝဲအ page တခါဃီဖဲမုၢ်ကီၢ်န့ၣ်လီၤ Army Military Force စရီ ဖိးလီၤကဒီးဝဲဒၣ်ကကအံၤ တဲဝဲဒၣ်ပၢၤကီၢ်ဖီၣ်ချုးကဒီးဝဲဒၣ် Cambodia အတၢ်မဲာ်ချံတဂၤ, ပှၤဝဲအံၤန့ၣ် တဲဝဲဒၣ်ဟးနီၣ်ဝ့နီၣ်ဝီၤဝဲဒၣ်မီတကာက့ၤလီၤ တဲဝဲ, လၢတၢ်လီၢ်လၢန့ၣ်တတီၤလၢအံၤတတီၤ ဟးထီၣ်ထီၣ်ဟးလီၤလီၤ လၢတၢ်ဒုးတၢ်ယၤအလီၢ်, မ့မ့ၢ်ပှၤသဝီဖိန့ၣ်ဒၣ်ပှၤစံၣ်လၢာ်လံ အဝဲန့ၣ် တဲဝဲဒၣ်ဟးထီၣ်ဟးလီၤဝံၤဒီးဟးဒိဒီးတၢ်ဂီၤဃဲးဃဲးဃဲးကဒီး, လၢတၢ်လီၢ်ကိးဝဲဒၣ်လၢ อำเภอกาบเชิง จังหวัดสุรินทร์ ဖဲမုၢ်ကီၢ်တဂၤန့ၣ် လၢ ศรีสะเกษ အအံၤတဂၤအံၤန့ၣ် လၢ สุรินทร์ ကဒီး, အဃိသတးဒီးန့ၣ် တဲဝဲဒၣ်ပှၤဝဲအံၤန့ၣ် ဘၣ်တၢ်တယာ်ဝဲဒၣ်လၢအဟးဒိတၢ်ဂီၤန့ၣ် ဒ်သိးဒီးကတဲပၠးဝဲဒၣ် Cambodia သုး လၢနခးလီၤတၢ်န့ၣ် နဘၣ်ခးလီၤလၢအစ့ၣ်တစဲးဖိ လၢအဆွဲတစဲးဖိ ဆၢခိၣ်တစဲး ဖီလာ်တစဲး ကကန့ၣ်မး အဃိသတးဒီးန့ၣ် တဲဝဲဒၣ်ပှၤဖီၣ်အီၤချုးကဒီးဝဲဒၣ်ဖဲန့ၣ်တဂၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါ လၢဘၣ်တၢ်ဖီၣ်ချုးဝဲဒၣ် Cambodia အတၢ်မဲာ်ချံခံဂၤ လၢယိၤကီၢ်ပူၤနီၤ ဒီးတၢ်ဂီၤလၢပထံၣ်လီၤပှၤဖိးလီၤဝဲဒၣ်န့ၣ် ပှၤချုးစ့ၢ်ကီးဒီးအ passport ဒီး Cambodia အ passport စ့ၢ်ကီး တမ့ၢ်ယိၤထံဖိကီၢ်ဖိဘၣ်. အဃိသတးဒီးန့ၣ် ဒ်နလဲၤကးအီၤလၢသဝီသးပှၢ်ကကျၢလီၤသးဝဲလဲၣ်ပှၤတဂၤ တၢ်တမ့ၢ်ပှၤအိၣ်လၢယိၤသဝီပူၤဒီး ပှၤအိၣ်လၢ Cambodia ကီၢ်ဟဲလၢယဂီၢ်ဒီး အဃိသတးဒီးန့ၣ်ဒ်လီၤတံၢ်လီၤ. ယဆိကမိၣ်သး နပှၤသ့ၣ်တဖၣ်မ့မ့ၢ်ဘၣ်ဖုး လၢပအိၣ်တၢ်လီၢ်န့ၣ်ဒုး ပသုးခိၣ်သုးနၢ်တနီၤနီၤဖီၣ်ဝဲဒၣ်မ့ၢ်ချုး ယဆိကမိၣ်သးပှၤတလုၢ်အီၣ်မ့ၤဘၣ်. ပှၤကဒွံးကွံာ်ဝဲဒၣ်လၢအဆိလီၤ. ဘၣ်မနုၤအဃိသတးလဲၣ် ကဲထီၣ်တၢ်ဆူၣ်တၢ်မဲ အဝဲအံၤဒီးမ့ၢ်ဝဲဒၣ်တၢ်ကစီၣ်တခါ လၢ PPTV ပာ်ဖျါဒုးသ့ၣ်ညါပဝဲဒၣ် လၢဘၣ်တၢ်ဖီၣ်ချုးဝဲဒၣ် Cambodia အတၢ်မဲာ်ချံ ပှၤကညီကိးလၢတစိၢ်အတနီၤနီၤ ခံဂၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.